ဂ့ၤ ဒီပုၢ်ဝဲၢ်သ့ၣ်တဖၣ်ကိးဒံနီၢ်ဂၤဒဲးနီၤ, တဟါညါအံၤ ယဟံးန့ၢ်တၢ်ကစီၣ်တခါလၢ အဝဲဒၣ် Karen KIC news.org တဘျီကဒီးနီၤ. တၢ်ကစီၣ်တခါအံၤန့ၣ် KIC ကွဲးလီၤဝဲဒၣ်ဖဲ 26 သီ ဖဲမဟါတနံၤနီၤ, 26 တၢ 2021 နီၤ. တၢ်ကစီၣ်ခိၣ်တီတဲဝဲ ကဆီတလဲမၤလၤကပီၤ ကညီတၢ်ပၢၢ်ဆၢမုၢ်နံၤတၢ်လီၢ် တၢ်ရဲၣ်တၢ်ကျဲၤတအိၣ်ဘၣ်အဂ့ၢ် သုးက့ယဲၢ်ထုးထီၣ်ပာ်ဖျါဝဲနီၤ. အခီပညီန့ၣ်ဒီး ကမၤဝဲဒၣ်ကညီတၢ်ပၢၢ်ဆၢအမုၢ်နံၤန့ၣ် တၢ်လီၢ်တၢ်ကျဲန့ၣ် တဆီတလဲဝဲဒၣ်ဘၣ်. အဝဲဒၣ်န့ၣ် တဲလၢတၢ်ကတိၤညီညီလၢနၢ်ပၢၢ်အီၤသ့ၣ်သ့ၣ်အဂီၢ်. အဃိသတးဒီးန့ၣ်ဒီး တနီၤနီၤန့ၣ် ပကတဲတ့ၢ်မးလၢတၢ်လၢသုးက့ယဲၢ်န့ၣ် အဝဲအ fan club အိၣ်အါတစဲးဖိနီၤ, မၤမူးမၤပှဲၤတဘျီလၢ်လၢ်မ့ၢ်ဂ့ၤန့ၣ် အါတက့ၢ်လၢပှၤကီၣ်ကးနီၤ ပှၤအဲၣ်ဒိးလဲၤအါနီၤ. အဃိသတးဒီးန့ၣ် တၢ်တနံၣ်ညါအံၤနီၤ တၢ်ကစီၣ်တခါအံၤ ကကွဲးဖျါဝဲဒၣ်ဒ်လဲၣ်နီၤ, သုကဘၣ်ကနၣ်ပှၤလၢတိာ်ပာ်လၢကလဲၤသ့ၣ်တဖၣ်နီၤ, မ့ၢ်သုလဲၤသ့ဧါ တသ့ဘၣ်နီၤ. တၢ်ကစီၣ်တခါအံၤ ကပာ်ဖျါဒုးသ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ် အဝဲကွဲးဝဲဒၣ်ဒ်အံၤ, KNU သုးက့ယဲၢ်ဖၣ်ပူၣ်ကီၢ်ဆၣ် ကိပ့ၤဝၣ်ကရူၢ် ထံလီၤသံးထၣ်သဝီအပူၤ ဘၣ်ထွဲဒီးကမၤလၤကပီၤကညီတၢ်ပၢၢ်ဆၢမုၢ်နံၤတၢ်ဂ့ၢ်အံၤ တဆီတလဲတၢ်လီၢ်ဘၣ်အဂ့ၢ်န့ၣ် ဖဲမဟါလါယနူၤအါရံၤ 25 သီ သုးက့ယဲၢ်တကပၤ ထုးထီၣ်ပာ်ဖျါဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. သ့ၣ်ညါဘၣ်လီၤ. အဝဲန့ၣ်ဒီးတဲဝဲဒၣ်လၢ တဆီတလဲတၢ်လီၢ်ဘၣ်နီၤ, အဝဲန့ၣ်ရှဲရှဲကိာ်ဖိလီၤ ကွဲးဝဲဒၣ်ဒ်န့ၣ်, သုးက့ယဲၢ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ပာ်ဖျါဒုးသ့ၣ်ညါဝဲဒၣ်န့ၣ်လီၤ. ကွဲးကဒီးဆူမဲာ်ညါတဲဝဲဘၣ်ထွဲဒီးတၢ်မၤလၤကပီၤ ကညီတၢ်ပၢၢ်ဆၢမုၢ်နံၤအံၤ ဖဲသဝီအဝဲန့ၣ်အပူၤ တၢ်တဟ့ၣ်ဒုးမၤလၤကပီၤဝဲဘၣ်, ဒီးကဘၣ်မၤလၤကပီၤဝဲဖဲသုးက့ယဲၢ် သုးဝဲၤလီၢ်ခိၣ်သ့ၣ်ဒံၣ်ပူၤနိၣ်လီၤန့ၣ် ဖဲလါယနူၤအါရံၤ 22 သီအနံၤ မုၢ်ထီၣ်ကလံၤထံး ကီၢ်ခီသုးဝဲၤလီၢ်ခိၣ်သ့ၣ် ဆှၢထီၣ်လံာ်ဆူဖၣ်အၣ်ဝ့ၢ် KNU သုးက့တၢ်ရ့လိာ်ဝဲၤဒၢးတဖၣ်အအိၣ်အဖီခိၣ် သုးက့ယဲၢ်တကပၤ က့ၤစံးဆၢကဒါဝဲဒ်န့ၣ်န့ၣ်လီၤ. အခီပညီလၢပယီၤသုးတကပၤခီန့ၣ် တဲဝဲဒၣ်လၢသုးက့ယဲၢ် သုကမၤကညီတၢ်ပၢၢ်ဆၢမုၢ်နံၤတၢ်တနံၣ်ညါအံၤန့ၣ် လၢဒူၣ်သဝီ လၢပာ်ဖျါဝဲဒၣ်မုၢ်ကၢၤန့ၣ် တဲဝဲသုမၤတန့ၢ်ဘၣ်. ဖဲလါထီၣ် 22 သီတလါညါအံၤ ပယီၤသုးန့ၣ် ဆှၢထီၣ်ဝဲဒၣ်လံာ် တဟ့ၣ်ဝဲဒၣ်ခွဲးလၢကဘၣ်မၤကညီတၢ်ပၢၢ်ဆၢမုၢ်နံၤဖဲန့ၣ်ဘၣ်. ဘၣ်ဆၣ်သနာ်က့ တဲဝဲဒၣ် သုမ့ၢ်အဲၣ်ဒိးမၤကညီတၢ်ပၢၢ်ဆၢအမုၢ်နံၤသၢပျၢၤန့ၣ် သုလဲၤမၤအီၤလၢဒံၣ်ပူၤနိၣ် လၢအဝဲသုးက့ယဲၢ်အဝဲၤလီၢ်ခိၣ်သ့ၣ်အသုးတၢ်လီၢ်န့ၣ်, မ့မ့ၢ်လၢန့ၣ်န့ၣ် သုမၤသ့ကဒီးတဲဝဲဒၣ်ဒ်န့ၣ်, အဝဲန့ၣ်ပယီၤတဲဝဲဒၣ်, ပှၤကညီကတဲဆၢဒ်လဲၣ် ပကလဲၤကနၣ်သကိး. 72 နံၣ်ပှဲၤထီၣ်ကညီတၢ်ပၢၢ်ဆၢမုၢ်နံၤ လၢတၢ်ကမၤလၤကပီၤဝဲဖဲထံလီၤသံးထၣ်သဝီအံၤန့ၣ်, တၢ်လီၢ်န့ၣ်ကိးဝဲဒၣ်ထံလီၤသံးထၣ်သဝီ, အိၣ်သူၣ်လီၤသးလၢ KNU သုးက့ယဲၢ်တၢ်ပၢဟီၣ်ကဝီၤ ထံတဘျုးထၣ်သဝီအပူၤ, ဒီးတမ့ၢ်တၢ်လီၢ်လၢကီၢ်ပယီၤပဒိၣ်တကပၤပၢဝဲလၢလၢပှဲၤပှဲၤဘၣ်အသိး, မ့ၢ်တၢ်မၤလၤကပီၤဝဲလၢ KNU တၢ်ပၢဟီၣ်ကဝီၤအပူၤလီၤအဃိ အဘၣ်ဟဲကဒူးကဒ့ၣ်တၢ်အလီၢ်တအိၣ်ဘၣ်အဂ့ၢ်န့ၣ် KNLA သုးက့ယဲၢ်တကပၤစံးဝဲန့ၣ်လီၤ. အဝဲန့ၣ်ဒုးအါယၤပာ်ယၤလီၤ. စံးဆၢဝဲဒၣ် ပှဲၤထးခိၣ်ပှဲၤထးတံၢ်မိၢ်မိၢ်နီၢ်နီၢ်လီၤ. တဲဝဲဒၣ်တၢ်လီၢ်လၢပကမၤအီၤန့ၣ် ထံလီၤသံးထၣ်န့ၣ် မ့ၢ်ဒၣ်ပ KNU အတၢ်လီၢ်တၢ်ကျဲအဟီၣ်ကဝီၤလီၤ. တမ့ၢ်ပယီၤသ့ၣ်တဖၣ် အတၢ်လီၢ်တၢ်ကျဲနီတပူၤဘၣ် တဲဝဲဒၣ်. အဃိသတးဒီးန့ၣ် တဲဝဲဒၣ်လၢ ဘၣ်ဟဲကဒူးကဒ့ၣ်တၢ်အလီၢ်တအိၣ်ဘၣ်အဂ့ၢ်န့ၣ် KNLA သုးက့ယဲၢ်တကပၤစံးဝဲန့ၣ်လီၤ. တဲဝဲဒၣ်ပယီၤန့ၣ်လၢသုတဘၣ်ဟဲကဒူးဟဲကဒ့ၣ်တၢ်ဘၣ်. အဝဲအံၤမ့ၢ်သူလ့ၤတၢ်ပၢ သူလ့ၤဟီၣ်ကဝီၤ, သူလ့ၤတၢ်လီၢ်, အဃိသတးဒီးသုတဘၣ်ဟဲကဒူးကဒ့ၣ်တၢ်တဂ့ၤ. တၢ်ကတိၤတဖျၢၣ်အံၤ ပှၤယကနၣ်မုာ်ဂ့ၤမး, ဘၣ်ယသူၣ်ဘၣ်ယသး, ဘၣ်ယပှ့ၤဘၣ်ယကဖုနီၢ်ဆိဒံးနီၤ. ကွဲးကဒီးဆူမဲာ်ညါတဲဝဲဒၣ် KNLA သုးက့ယဲၢ် ပှၤကတိၤတၢ်ပၢ ပဒိၣ်မၤမၤ စံးဝဲလၢ ပယီၤသုးမုၢ်ဒိၣ်တကပၤ နုာ်လီၤတြီမၤတံာ်တာ်တၢ်အံၤ တလိၣ်တဲအါအါလၢၤဘၣ်, တၢ်သ့ၣ်တဖၣ်အံၤ ယိလံလီၤ. ယစဲးသံက့ၤတၢ်တဖျၢၣ်အံၤ ပယီၤန့ၣ်တၢ် ပတဲလိၤလိၤတၢ်တဟ့ၣ်နၤတၢ်ခွဲးတၢ်ယာ်နီတမံၤနီၤ. အဃိသတးဒီး ပယီၤအိၣ်ဟဲထီၣ်တြီတၢ်လၢန့ၣ် တြီတၢ်လၢအံၤန့ၣ် အကစၢ်မးန့ၣ် တၢ်တမၤထွဲတၢ်နီတမံၤ. အဃိသတးဒီး ပယီၤတၢ်ကတိၤတခါအံၤန့ၣ် ပဒိၣ်မၤမၤတဲဝဲဒၣ်လၢအယိလံ နတၢ်ကတိၤထံၣ်န့ၣ် တသူတပူၤလၢၤဘၣ်. အဲၣ်ဒိးဟ့ၣ်ထီၣ်တၢ်ထံၣ်ဒ်န့ၣ်လီၤ. အကါဒိၣ်န့ၣ် ထံရူၢ်ကီၢ်သဲးတၢ်ဂ့ၢ်ကီန့ၣ် ကဘၣ်ဘှါရှဲအီၤ လၢထံရူၢ်ကီၢ်သဲးအကျဲ ဒီးထံရူၢ်ကီၢ်သဲးတၢ်သးအိၣ်န့ၣ် လိၣ်ဝဲလီၤ. ကသူဝဲဂံၢ်ဘါ ဒီးကဟးတြီဝဲ ကဟံးထီၣ်ဖီၣ်ထီၣ်ဝဲအံၤန့ၣ် ပထံရူၢ်ကီၢ်သဲးတၢ်ဂ့ၢ်ကီ ထံလီၢ်ကီၢ်ပူၤ တၢ်ဒုးတၢ်ယၤတၢ်ဂ့ၢ်ကီတဖၣ်အံၤ ဝံၤဝံၤဝဲတသ့နီတဘျီလၢၤဘၣ်. တၢ်သ့ၣ်တဖၣ်န့ၣ် တၢ်သ့ၣ်တဖၣ်အံၤ ကြၢးလၢအဝဲသ့ၣ်ကဘၣ်သ့ၣ်ညါနၢ်ပၢၢ်ဝဲဒၣ်လီၤ. ညါတခါလီၤမၢ်ဝံသးစူၤနီၤ, ကဘၣ်သ့ၣ်ညါနၢ်ပၢၢ်ဝဲလီၤ. အဂ့ၢ်န့ၣ် စံးဘၣ် KIC န့ၣ်လီၤ. အဝဲန့ၣ်လၢပဒိၣ်မၤမၤတကပၤခီ အဝဲဒၣ်ကတိၤပာ်ဖျါဝဲဒၣ်ဒ်န့ၣ် အဃိသတးဒီးန့ၣ်ဒီး အဲၣ်ဒိးတဲထွဲခံဒ်အံၤ လၢတၢ်ဂ့ၢ်လၢအကဲထီၣ်သးသ့ၣ်တဖၣ်န့ၣ် အခီပညီ မ့ၢ်ဝဲဒၣ်တၢ်ဂ့ၢ်ကီလၢအကဲထီၣ်သးအဃိသတးဒီးန့ၣ် လၢတၢ်ဖီခိၣ်သ့ၣ်တဖၣ် ကဘၣ်မ့ၢ်ပှၤလၢအဘှါရှဲ တၢ်ဂ့ၢ်လၢအကဲထီၣ်သးသ့ၣ်တဖၣ်န့ၣ်လီၤ. အဝဲန့ၣ်ရှဲလီၤ. ဝံၤဘျီန့ၣ် တဲဝဲတၢ်လီၢ်လၢတၢ်မၤလၤကပီၤကညီတၢ်ပၢဆှၢမုၢ်နံၤအံၤန့ၣ် မ့ၢ်ဝဲဒၣ် ပကစၢ်တၢ်ပၢဟီၣ်ကဝီၤ ဒူသဝီအပူၤလီၤ. အဃိ လၢကီၢ်ပယီၤပဒိၣ်အဂီၢ်မ့ၢ်ဂ့ၤ, သုးမုၢ်ဒိၣ်ကရူၢ်တဖၣ်အဂီၢ်မ့ၢ်ဂ့ၤ, ကဲထီၣ်ဝဲတၢ်နီၤတၢ်ဘျးတအိၣ်ဝဲဘၣ်အဃိ တၢ်ကမၤလၤကပီၤဝဲဖဲထံလီၤသံးထၣ်သဝီပူၤလီၤ. အမဲာ်ညါ ခီဖျိလၢ COVID တၢ်ဆါဆၢကတီၢ်အဃိ တၢ်လီၢ်လၢတၢ်ကမၤလၤကပီၤတၢ်ပၢဆှၢမုၢ်နံၤအလီၢ်န့ၣ် လီၢ်ကဝီၤဖိတဖၣ် မ့ၢ်ဝံၤ ပှၤတၢ်ချၢတဖၣ် တၢ်တဟ့ၣ်အခွဲးလၢကဟဲဝဲဘၣ်အဂ့ၢ်န့ၣ် သုးက့ယဲၢ်လံာ်တၢ်ပာ်ဖျါအပူၤ ပာ်ဖျါဝဲန့ၣ်လီၤ. အဝဲန့ၣ်ရှဲလီၤ. လၢပှၤတၢ်ချၢမ့ၢ်ဂ့ၤ, တၢ်လီၢ်လၢအဂၤသ့ၣ်တဖၣ်မ့ၢ်ဂ့ၤ, လီၢ်ကဝီၤဖိဖဲန့ၣ်ဒၣ်လဲာ်မ့ၢ်ဂ့ၤ တဲဝဲဒၣ်လၢ တၢ်တဟ့ၣ်အခွဲးဝဲဒၣ်လၢကလဲၤလၢမူးတဘျီညါအံၤဘၣ်. ပှၤလၢကီၢ်ကးလဲၤသ့ၣ်တဖၣ်ဝံသးစူၤ ယဆိကမိၣ်သးလၢ သုကဘၣ်သုးက့ၤတၢ်လီၢ်လၢအဂၤလီၤ. မ့တမ့ၢ်ဘၣ်ခီ မ့ၢ်တနံၣ်ညါအံၤ ကဘၣ်တၢ်မၤအီၤဒံးဧါ, တမၤအီၤလၢၤဘၣ်ခီဧါ လၢတၢ်လီၢ်အဂုၤအဂၤဒီးပတဲတဘၣ်ဘၣ်နီၤ. အဃိသတးဒီး မ့မ့ၢ်လၢသုးက့ယဲၢ်ဒီး တဲဝဲဒၣ်ရှဲရှဲဖိလီၤ. လၢပှၤတၢ်လီၢ်အဂၤသ့ၣ်တဖၣ် ဒီးဟီၣ်ကဝီၤဖိသ့ၣ်တဖၣ် လဲၤဝဲဒၣ်တန့ၢ်ဘၣ်. ယဆိကမိၣ်သးကမ့ၢ်လၢတၢ်ဆူးတၢ်ဆါသ့ၣ်တဖၣ် အဂ့ၢ်အကျိၤ လၢအဟဲကဲထီၣ်သးသ့ၣ်တဖၣ်န့ၣ်လီၤ. ကွဲးကဒီးဆူမဲာ်ညါတဲဝဲဘၣ်ထွဲ ဒီးတၢ်ဂ့ၢ်အံၤ ပှၤလၢအဃုသ့ၣ်ညါ ကလုာ်ဒူၣ်ထံရူၢ်ကီၢ်သဲး နဲၣ်မညါ နဲၣ်မညါမိၣ် နဲၣ်ဘညါဃီဝံသးစူၤနီၤ နဲၣ်ဘညါမိၣ်စံးဝဲ ခီဖျိလၢတဒူၣ်ဒီးတဒူၣ်တၢ်ပာ်ပနီၣ်ဟီၣ်ကဝီၤလီၤတံၢ်လီၤဆဲးတအိၣ်ဝဲဘၣ်အဖီခိၣ် မ့ၢ်ဘၣ်ကွၢ်လၢ KNU တကပၤ ပတဲလၢ KNU ဟီၣ်ကဝီၤအသိး, မ့ၢ်ကွၢ်လၢ သုးမုၢ်ဒိၣ်တကပၤ အခီပညီပယီၤတကပၤ စ့ၢ်ကီးန့ၣ် ထံကီၢ်ဒီတဘ့ၣ်န့ၣ် မ့ၢ်ဝဲဒၣ်အဟီၣ်ကဝီၤ ဒီးဖဲလၢပဒိၣ်အိးထီၣ် အခီပညီတဒ်သိးဘၣ်အခါ တၢ်ဂ့ၢ်ဒ်အံၤတဖၣ်အံၤ ယဆိကမိၣ်ဖဲအပူၤကွံာ်မိၢ်စ့ၢ်ကီး ကဲထီၣ်တ့ၢ်သးအိၣ်ဝဲလီၤ. တၢ်အံၤ မ့ၢ်တၢ်ဂ့ၢ်တထံၣ်လၢတၢ်ဘၣ်ယိၣ်ဘၣ်ဘှီအိၣ်ဝဲလၢဖီၣ်စုကဝဲၤကရူၢ် လၢအဆဲးလီၤဝဲတၢ်ပတုာ်တၢ်ခးတဖၣ်လီၤန့ၣ် ပဲာ်ထံနီၤဖးယဲလီၤ. အဂ့ၢ်န့ၣ် နဲၣ်ဘညါမိၢ်စံးဘၣ် KIC န့ၣ်လီၤ. အဝဲဒၣ်ပှၤပဲာ်ထံနီၤဖးတၢ်တဂၤတဲဝဲဒၣ်လၢ တၢ်လီၢ်တၢ်ကျဲသ့ၣ်တဖၣ်အံၤ မ့မ့ၢ်လၢ KNU တကပၤဃီဒီး ပာ်ပနီၣ်ဝဲဒၣ် လၢအတၢ်လီၢ်တၢ်ကျဲ အတၢ်န့ၣ်ဒီး အခီပညီ နမ့ၢ်ကွၢ်ဒီးဘၣ်က့ၤ အဲၣ်ဒိးတဲဝဲဒၣ်ဒ်န့ၣ် ဘၣ်ဆၣ်နာ်က့ဒီး နမ့ၢ်ဘၣ်ကွၢ်ဒီးလၢသုးပဒိၣ်တကပၤဒီး တဲဝဲဒၣ်လၢထံကီၢ်ဒီတဘ့ၣ်န့ၣ် မ့ၢ်ဒၣ်ပယီၤအတၢ်လီၤ. အတၢ်န့ၣ်ဘၣ်ကဒီးက့ၤ တဲဝဲဒၣ်ဒ်န့ၣ်. ဘၣ်ဆၣ်နာ်က့ဒ်လဲၣ်ဒ်လဲၣ်ဂ့ၤ ယဆိကမိၣ်သးလၢ တၢ်သ့ၣ်တဖၣ်န့ၣ် အဝဲဒၣ် ပကဆၢတဲာ်အီၤဒ်သိးဒီးအဝဲတၢ်တဂၤပဲာ်ထံနီၤဖးဝဲဒၣ်အသိးဒီး ယဆိကမိၣ်သးလၢပအၢၣ်လီၤတူၢ်လိာ်တသ့တထံၣ်ဃီဘၣ်. ဘၣ်မတၤဒ်လဲၣ်န့ၣ် ပအိၣ်ဒီးပဟီၣ်ကဝီၤပတၢ်လီၢ်တၢ်ကျဲ လၢပအံးထွဲကွၢ်ထွဲလၢပပၢအီၤန့ၣ် ယံာ်တ့ၢ်လံ. အနံၣ်သ့ၣ်တဖၣ်အနံၣ်လံ လၢ 10 တဘျုးဆံလံ. အဃိသတးဒီးန့ၣ်ဒီး အဝဲယိၤတဲဝဲဒၣ် နမ့ၢ်မၤအိၣ်ရူမ်ကန့ၣ်ခဲလၢာ်ဒီး ယဆိကမိၣ်သးဘၣ်ဒီးအတလိၤညါတဝါက့ဘၣ်. လၢခံကတၢၢ်န့ၣ် ကွဲးဝဲဒၣ်ဒ်အံၤ ထံလီၤသံးထၣ်သဝီအပူၤ တၢ်ကမၤလၤကပီၤဝဲ 72 ဝီတဝီ ကညီတၢ်ပၢၢ်ဆၢမုၢ်နံၤတၢ်ရဲၣ်တၢ်ကျဲၤအဂီၢ် တၢ်စးထီၣ်မၤဝဲဒၣ်တၢ်ရဲၣ်တၢ်ကျဲၤတဖၣ်လံအမဲာ်ညါ တၢ်သူၣ်ဖှံသးညီအဂီၢ် တၢ်စးထီၣ်မၤဝဲဒၣ်တၢ်ဂဲၤလိာ်ကွဲအမူးလံ, ဒီးကညီတၢ်ပၢၢ်ဆၢမုၢ်နံၤတၢ်ရဲၣ်တၢ်ကျဲၤအပူၤ ကအိၣ်ဒီးသုးမုၢ်ဒိၣ်တၢ်ပာ်ဖျါတၢ်ရဲၣ်တၢ်ကျဲၤတဖၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ကွဲးဝဲဒၣ်မ့မ့ၢ်လၢတၢ်သူၣ်ဖှံသးညီတကပၤဒုးစးထီၣ်လံ, တၢ်သူၣ်ဖှံသးညီတၢ်လိာ်ခိၣ်လိာ်ကွဲ မူးသ့ၣ်တဖၣ်စးထီၣ်ဝဲဒၣ်လံ. အဃိသတးဒီးဒီး အလဲၤထီဒါလိာ်သးဒီး ပဒိၣ်မၤမၤအတၢ်ကတိၤတဲဝဲဒၣ်လၢ လီၢ်ကဝီၤဖိတဖၣ် တၢ်တဟ့ၣ်အခွဲးလၢကလဲၤဘၣ်, ဒီးပှၤလၢတၢ်လီၢ်အဂၤသ့ၣ်တဖၣ် တၢ်တဟ့ၣ်ခွဲးလၢကလဲၤစ့ၢ်ကီးဘၣ်. အဃိသတးဒီး အိၣ်ဒီးတၢ်သူၣ်ဖှံသးညီဒ်လဲၣ်. တၢ်တခါအံၤဒီး ယသံကွၢ်ဝဲဒၣ် KIC ပှၤဘၣ်မူဘၣ်ဒါတဂၤ အဝဲတဲယၤလၢတဲဝဲ တၢ်သူၣ်ဖှံသးညီမူးသ့ၣ်တဖၣ်လၢအအိၣ်ဝဲဒၣ်န့ၣ် ပှၤလၢအလဲၤသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢဘၣ်တၢ်ကွဲမုာ်ပာ်စၢၤအသုဝဲသ့ၣ်တဖၣ်လံန့ၣ်လီၤ. အဃိသတးဒီးန့ၣ်ဒီး OK ပနၢ်ပၢၢ်က့ၤလံ မ့မ့ၢ်ကန့ၣ်မ့ၢ်နီၤ, ပှၤလၢအအိၣ်လၢမူး ပှၤလၢအမၤတၢ်သူၣ်ဖှံသးညီသ့ၣ်တဖၣ်န့ၣ်ဒီး မ့ၢ်ဒၣ်ပှၤလၢဘၣ်တၢ်ကွဲမုာ်ဆိပာ်စၢၤအီၤလၢအဝဲဒၣ် ညါလံၤလံၤလံၤန့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ် သုးက့ယဲၢ် တၢ်ကမၤလၤကပီၤ ကညီတၢ်ပၢၢ်ဆၢမုၢ်နံၤ ထီၣ်ဘးဝဲဒၣ် 72 ဝီတဝီ ဖဲသုးက့ယဲၢ်အတၢ်ကစီၣ်န့ၣ်လီၤ. အဃိသတးဒီးန့ၣ်ဒီး ဒီပုၢ်ဒီဝဲၢ်လၢသုအဲၣ်ဒိးကီၣ်ကးလၢသုကလဲၤသ့ၣ်တဖၣ် ယဆိကမိၣ်သးလၢသုကဘၣ်ပာ်တ့ၢ်ကွံာ်လီၤ. သုလဲၤတသ့လၢၤဘၣ်. တၢ်အဃိသတးဒီးန့ၣ်ဒီး ပကဘၣ်နၢ်ပၢၢ်သကိးနီၤ တၢ်အိၣ်သးခါခါအံၤ မူးအိၣ်ပှဲၤအိၣ်သ့ၣ်တဖၣ်လၢပကမၤလီၤဘီလီၤမုၢ်န့ၣ်ဒီး ပှၤမၤဝဲဒၣ်တသ့လၢၤဘၣ်, တမ့ၢ်လၢပဟီၣ်ကဝီၤဘၣ် လၢဟီၣ်ခိၣ်ဒီတဖျၢၣ်ညါစ့ၢ်ကီးနီၤ. အဃိသတးဒီးန့ၣ် ပနၢ်ပၢၢ်အီၤသ့န့ၣ်လီၤ. အဝဲအံၤမ့ၢ်ဝဲဒၣ် karenkicnews.org အတၢ်ကစီၣ်ပာ်ဖျါ ဘၣ်ဃးဒီးမုၢ်နံၤမုၢ်သီ တၢ်လီၢ်တၢ်ကျဲလၢပှၤကမၤဝဲဒၣ် ကညီတၢ်ပၢၢ်ဆၢမုၢ်နံၤဖဲသုးက့ယဲၢ်န့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.